ကဲ ဒီပုၢ်ဒီဝဲၢ်တနံၤညါအံၤန့ၣ် ပဟဲဘါယွၤလၢအဲၣ်ကီၢ်သူဟံၣ်, အဝဲဒၣ်မၤန့ၢ်အဖိ birthday တၢ်လၢပှၤဘါယွၤကတီၢ်မုၢ်ဂ့ၤတဒိဘၣ်ဘၣ်နီၤ. အဝဲဒုးအိၣ်ကတဲာ်ကတီၤတၢ်အီၣ်တၢ်အီဖီခိၣ်လီၤ. ဆူညါန့ၣ် ဘၣ်တံၤလီၤကဘၣ်အီၣ်မး, တဲပှၤကကိးလီၤ cake လီၤ, ဟ့ၣ်ဒီးကကိးလီၤတၢ်လီၤကိးလံဒီး, အီၣ်လံ cake တလၢ cake ကိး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  cake ဟဲလီၤလံ ကိး cake ဟဲလီၤလံ, ပှၤကိးကိး cake မ့ၢ်သးဘျး တၢ်ကဒုးအဲၣ်ကွၢ်ဖျါဒီး, တၢ် cake ဧၢ, လၢ မၤရံကသ့ၣ်ဖးဒုး, လၢပာ်ဟီတၢ်အီၣ် လၢပာ်ဟီတၢ်အီၣ်တၢ်အီ, အိၣ်လၢတၢ်ဒိးဒီး တၢ်ဒိးဒီးခီၣ်ဆၢဒုးလဲၤလီၤသးဘၣ်လဲၣ်, တၢ်ဒိးဒီးခီၣ်ဆၢဒုးလဲၤလီၤသးဘၣ်လဲၣ်, တၢ်ဒိးကဘၣ်အိၣ်ဒီးမ့ၤဒီး, ဝဲအီၣ်မ့ၤအီထံလီၤ ဒီပုၢ်ဒီဝဲၢ်သ့ၣ်ဧၢ, ဟါန့ၢ်မိၢ်န့ၢ်, တၢ်တခါမိၢ်ဂ့ၤတိၢ်ဒံချံဧါ, မိၢ်ဂ့ၤတိၢ်ဒံချံ, သုကအီၣ်မ့ၤမ့ၢ်သုကအီၣ်ခီၣ်ဆၢလီၤတၢ်ဘီ လၢမီၢ်ဟံၣ်ကစၢ် ဟံၣ်ကစၢ် ဟံၣ်ကစၢ်, สวัสดีครับ subscribe like လၢ ခွဲးလီၤ ခွဲးလီၤ ဒီးလီၤ ကဲးကဲးဘၣ်လီၤဖးဒိၣ်, ခွဲးလီၤလံ, ဖိသၣ်တဘၣ်ဘၣ် ပှၤအိၣ်ပှၤမၤပှၤသးပှၢ်လီၤ, ဝဲပိာ်မုၣ်ကရၢခိၣ် ပိာ်မုၣ်ကရၢခိၣ် ယကကွၢ်ဝဲတၢ်တဂၤအံၤ ပှၤတဲပှၤဘါယွၤ 9 နၣ်ရံၣ် ဝဲဟဲလၢနၣ်ရံၣ် 10 ဘၣ်အံၤ, ပှၤအီၣ်တၢ်တအိၣ်ဘၣ် ယကဘၣ်က့ၤအီၣ်တၢ်မး, အိၣ်တဲပှၤကၠီလီၤ, အဃိယက့ၤအီၣ်လီၤ ပှၤကၠီလီၤတၢ်တအိၣ်ဘၣ် အိၣ်တဲပှၤကၠီလီၤ ပှၤအီၣ်တအိၣ်ဘၣ်ဒီး ယကအီၣ်လီၤ, ဖိဘျဲၣ်, ကိး cake ကိး cake နဂၤလၢဝဲကိး cake လဲၣ်, ဖိဘျဲၣ် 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 ဖိဘျဲၣ်, ကွၢ်လံ ဖိဘျဲၣ်, ဖိဘျဲၣ် နကွၢ်လံဧါ, ကိး cake လီၤ ပှၤတဲဝဲဒၣ်လၢ ပှၤတဲဝဲဒၣ်ပှၤခွဲးလီၤတၢ်အိၣ် ပှၤအီၣ်တအိၣ်ဘၣ်ဒီး ဘၣ်ဟဲအိၣ်ခိးလဲလီၤ, ဝဲဒီးအိၣ်ခိးအီၣ်တလဲၤလဲၤလီၤဝဲဒီး, ပှၤတဲလၢမုၢ်ဂၤအိၣ်သ့စပွဲထိဒီး ပှၤအီၣ်တၢ်တအိၣ်ဘၣ်ဒီး ဘၣ်ဆ့ၣ်နီၤအိၣ်ခိးလီၤ, မ့ၢ်မ့ၢ်, မ့ၢ်ချ့, နဲ, ပှၤခွဲးလီၤလံတအိၣ်ဖဲန့ၣ်တၢ်လီၤ, လဲၤခီ, ကလဲၤတခွဲးလီၤ ကလဲၤတခွဲးလီၤ ကလဲၤတခွဲးလီၤ, ဒီးမုၢ်ဂၤညီမဲာ်ဂၤဒီးဖျီ, ဒီးဒိဂၤပာ်စဲးကဲမး, နဂၤကကိး cake လဲၣ်န့ၣ် ကိး cake ကိး cake, တၢ်ဖိဘျဲၣ် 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 တၢ်ဖိဘျဲၣ်, ဖိဘျဲၣ်ဘျဲၣ် ဖိဘျဲၣ်ဘျဲၣ် ကဲ လၢပအီၣ်ကဘၣ်ကဒိတဝီနီၤ ပှၤဘၣ်တအီၣ်ဒံးဘၣ်, အီၣ်တပြၢကိး cake အသး ပှၤသၢဂၤအံၤ အီၣ်တပြၢကိး cake အသး ပှၤသၢဂၤအံၤ, တၢ်အီၣ်လၢမဲာ်ညါပၢ်မၤ မၤတဘူၣ်ယဲ မၤသးလၢ အီၣ်လံ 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 ဒီပုၢ်ဝဲၢ်သ့ၣ်အီၣ်လံ, ဒ်အီၤ ဝဲ, ထံဖျၢၣ်လီၤလံ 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 ထံဖျၢၣ်လီၤလံ, လၢထံဖျၢၣ်လီၤလံ, ပကအီၣ်ထံဖျၢၣ်လီၤ ပကအီၣ်ထံဖျၢၣ်လီၤ, ပကအီၣ်ထံဖျၢၣ်လီၤဝဲ ဒီးပှၤတဟဲ ပှၤတလဲၤကၠီၤမ့ၢ်လၢန့ၣ်ဒီး တညါယဲယခွဲးလီၤ ယခွဲးခွဲးလီၤ, တညါလၢတၢ်ဟဲအံၤ, ကဲ, တညါတပအီၣ်လံနီၤ ဒီပုၢ်ဝဲၢ်သ့ၣ်ဧၢ, အီၣ်ဖးန့ၢ်လီၤဝဲ အီၣ်အီၣ် ယဲဒၣ် Let's eat outside. တၢ်န့ၣ် ဘၣ်မၤန့ၢ်တကပီၤခံကပီၤလၢ အိၣ်တယုၢ်ကဖဲလဲၣ်ကသူလီၤဒီး မံၤတဖီသ့ၣ်ဒီး ပှၤမုၣ်ခီဂၤ ကမၣ် ကၠီဖိမံလီၤ ကၠီဖိမံလီၤ ဖဲဒုးတၢ်ဆၢကတီၢ်တနွံညါတဖီမ့ၢ် အံၤမ့ၢ်ပှၤဖီမ့ၢ်ဂၤန့ၣ် မ့ၢ်လၢ ဒီပုၢ်ဝဲၢ်သ့ၣ် ပှဲၤလီၤနီၤ, ပှၤတဲလၢမ့ၢ်လၢလၢကိးန့ၣ် ဘၣ်ပ့ၤလီၤနီၤ. နကွၢ်စ့ဝဲ တၢ်ဂ့ၢ်ခါ, အနၢ်လံ ဘၣ်န့ၣ်ဧါ တၢ်ကီအိၣ်ထီၣ် ကံဒီး ညါဘၣ်ကဘၣ်ဒၣ်နၤ ထံၣ်တလီၤဘဲမုၢ်လီၤ အမ့ၢ်ဘဲ, တၢ်ဒီပုၢ်ဝဲၢ်သ့ၣ်, ပထံၣ်သးလၢခံဘျီနီၤ, တၢ်ဘျုးတၢ်ဖှိၣ်လီၤ ထံၣ်တၢ်မုၢ်လၢခံဘျီ ယွၤမ့ၢ်ကွၢ်ဒီးပြးအီၣ်မ့ၤဝံၤလီၤ ပကဘၣ်ကၠီၤခွါယီၤလံ.